နၤလၢအဂ့ၤ တမူတကိးသ့ၣ်တဖၣ်နီၤ, တၢ်ကစီၣ်လၢယအဲၣ်ဒိးတဲလီၤတခါ မ့ၢ်တၢ်ကစီၣ်လၢအမံၤဒိၣ်မးအဆၢကတီၢ်ခါအံၤ Iran ဒီးအမဲရကၤ တၢ်ဘၣ်ဂံာ်ဂူာ်တၢ်သဘံၣ်ဘုၣ်ကဲထီၣ်သးန့ၣ်လီၤ. ဖဲအပူၤကွံာ်န့ၣ် ယတဲလီၤလံ ဖဲန့ၣ်ခါန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဆူၣ်ထီၣ်ထဲထဲအံၤဒံးဘၣ်. ဖဲန့ၣ်ခါန့ၣ် ဖဲအပူၤကွံာ်ခံသီသၢသီယတဲလီၤ ဘၣ်ဃးဒီးအဝဲ အမဲရကၤန့ၣ် ခးလီၤဝဲဒၣ် ပှၤစိာ်တၢ်စုကဝဲၤလၢ Iraq အကီၢ်, ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ဘၣ်တၢ်ဆီၣ်ထွဲမၤစၢၤလၢ Iran ဒီးခးလီၤဝဲဒၣ်လၢတၢ်လီၢ်ခဲလၢာ်န့ၣ်ယဲၢ်တီၤ, ဒီးပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် သံဝဲဒၣ်အဂၤ 20 ဘျဲၣ်, ဒီးဘၣ်ဒိဝဲဒၣ် 50 ဘျဲၣ်. တၢ်တဘျီန့ၣ်ဒီး ပကတဲတ့ၢ်မးလၢအမဲရကၤန့ၣ် တဲဝဲဒၣ်လၢ အဝဲဒၣ်မၤကၣ်ဝဲဒၣ် Iran ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် မၤသံဝဲဒၣ်ပှၤအမဲရကၤဖိတဂၤ လၢယိၤကိးဝဲဒၣ်ကဲဝဲဒၣ် ผู้รับเหมา ပှၤလၢအလဲၤဖံးတၢ်လဲၤမၤတၢ် လဲၤကွၢ်ထွဲတၢ်ဖံးတၢ်မၤဖဲန့ၣ်တဂၤ လၢဘၣ်တၢ်မၤသံအီၤ လၢ Iran အပှၤသ့ၣ်တဖၣ်န့ၣ် အဃိသတးဒီးအမဲရကၤ ဘၣ်ဝဲဒၣ်အသးတမုာ်ဘၣ်အဃိသတးဒီး ခးလီၤဝဲဒၣ်လၢတၢ်လီၢ်ယဲၢ်တီၤ ဒီးပှၤသံဝဲဒၣ် 20 ဘျဲၣ် ဒီးဘၣ်ဒိဝဲဒၣ် 50 တဂၤန့ၣ်လီၤ. ဒီးတၢ်ဂ့ၢ်ဖဲန့ၣ်အပူၤဝံၤဝံၤဘျီန့ၣ် ပှၤလၢအအဲၣ်ဘၣ် Iran သ့ၣ်တဖၣ်န့ၣ် ကတၢထီၣ်လဲၤလူၤညါတဖျါညါန့ၣ်နီၤ ဟဲပူထီၣ်လီထီၣ်ဝဲဒၣ်တၢ်လၢ အမဲရကၤအမီၤသီ လၢ Iraq အကီၢ်ပူၤလၢ Baghdad ဒီးဖဲန့ၣ်ခါန့ၣ်ဒီး ယီၢ်တံၢ်ယီၢ်ဆူထူတံၢ်ဝဲဒၣ်အမဲရကၤအနီၣ်တယၤ ဒီးမၤဟးဂီၤဝဲဒၣ် camera ဒီးဝံၤဘျီန့ၣ်ဒီး ပကတဲတ့ၢ်မးလၢ ဆီၣ်သနံးဃာ်ဝဲဒၣ်နီၤ ကလဲၤဝဲနုာ်ဝဲဒၣ်လၢတၢ်ပူၤ ဒီးတၢ်ဂ့ၢ်ဝဲန့ၣ်ဒီး အဝဲဒၣ်နးထီၣ်နးထီၣ်ရုၢ်ရုၢ်ဘျီန့ၣ် အပတီၢ်တုၤဒၣ်လဲာ်လၢအမဲရကၤန့ၣ် ဘၣ်ဆှၢဃီၤဝဲဒၣ် အသုးသ့ၣ်တဖၣ် ဒ်သိးဒီးကဟုကယာ်ဝဲဒၣ်အမီၤသီအရူ အတၢ်ဖံးတၢ်မၤလီၢ် ဒီးဘၣ်ဆၣ်နာ်က့ဒီးလၢခံဘျီန့ၣ် တၢ်ဂ့ၢ်န့ၣ် ဆူၣ်ထီၣ်ဆူၣ်ထီၣ်ဘျီ အမဲရကၤန့ၣ် အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်နီၤ အမဲရကၤကီၢ်ခိၣ်န့ၣ် ဟ့ၣ်လီၤဝဲတၢ်ကလုၢ်လၢ မၢဖီၣ်သံကွံာ်ဝဲဒၣ် Iran အသုးခိၣ်ဖးဒိၣ်တဂၤ ပကိးဝဲဒၣ်မံၤလၢ Qasem Soleimani အဝဲဒၣ်မ့ၢ်ဝဲဒၣ် IRCG အသုးခိၣ်ဖးဒိၣ် အဝဲဒၣ်သုးတဖုပကိးလၢ IRCG န့ၣ် ယိၤကိးဝဲဒၣ်လၢ กองกำลังพิทักษ์อิสลาม အပှၤစိာ်တၢ်စုကဝဲၤလၢအကဟုကယာ်ဝဲဒၣ်အံၣ်စလၣ် အတဲဝဲဒၣ်ဒ်န့ၣ် ယုၢ်ဝဲဒၣ်မံၤဒ်န့ၣ် အဃိသတးဒီးသုးခိၣ်ဖးဒိၣ်တဂၤအံၤန့ၣ်ဒီး ပမ့ၢ်တဲလိၤလိၤဝဲဒၣ် မ့ၢ်သုးခိၣ်တဂၤလၢဘၣ်တၢ်နာ်န့ၢ်အီၤလၢ Iran အကီၢ်ခိၣ်ဖးဒိၣ် အတၢ်ဘူၣ်တၢ်ဘါအခိၣ်နၢ်အခိၣ်ဖးဒိၣ်ဖဲန့ၣ်တဂၤစ့ၢ်ကီး အမဲရကၤဖီၣ်သံကွံာ်အီၤ လၢ Iraq အကီၢ်န့ၣ်လီၤ. ဖဲအဝဲဒၣ်အိၣ်ဝဲဒၣ်လၢကဘီယူၤပျီအချၢ လၢတၢ်လီၢ်တတီၤလၢကါပူၤ ဘၣ်တၢ်ခးအီၤဒီး drone ဒီးဖဲန့ၣ်ခါန့ၣ်ဒီး အဝဲဒၣ် Qasem Soleimani န့ၣ် သံဃုာ်ဝဲဒၣ်ဒီးပှၤလၢအပိာ်အခံသ့ၣ်တဖၣ်တဘျုးဂၤညါန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံဒီးန့ၣ် တၢ်ဂ့ၢ်ဝဲန့ၣ် သဘံၣ်ဘုၣ်ထီထီၣ်ရုၢ်ရုၢ်လီၤ. ပှၤပူထီၣ်လီထီၣ်တၢ်သ့ၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲဒၣ်ကွ့ၢ်ကွ့ၢ် ဝံၤဘျီန့ၣ် ပှၤအမဲရကၤအထံဖိကီၢ်ဖိလၢအအိၣ်လၢ Iraq ကီၢ်သ့ၣ်တဖၣ်န့ၣ် ပဒိၣ်အသုဝဲပဒိၣ်ဟ့ၣ်လီၤတၢ်ကလုၢ်လၢ ကဘၣ်ဟးထီၣ်ကွံာ်လၢ Iraq အကီၢ်ဖဲအဆိအချ့န့ၣ်တက့ၢ်. အဃိသတးဒီးန့ၣ်ဒီး ပှၤအမဲရကၤဖိသ့ၣ်တဖၣ်န့ၣ် ဘၣ်ကရီဟးထီၣ်ကွံာ်ဝဲဒၣ် အိၣ်လၢ Iraq အကီၢ်တသ့ဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်လၢအပိာ်ထွဲထီၣ်အသးခံ ဒီးဖဲန့ၣ်ဝံၤအလီၢ်ခံန့ၣ် Iran အသုးခိၣ်သုးနၢ်အကီၢ်ခိၣ်သ့ၣ်တဖၣ်န့ၣ် သူၣ်တမုာ်သးတမုာ်ဘၣ် ဒိၣ်ဒိၣ်မုၢ်မုၢ် အပတီၢ်တုၤဒၣ်လဲာ်လၢ ပှၤဝ့ၢ်ဖိ Iran ပှၤဝ့ၢ်ဖိသ့ၣ်တဖၣ်န့ၣ် ပာ်ဖျါထီၣ်သးပှဲၤကျဲမုၢ်ပူၤ ဆိၣ်အၢဆိၣ်သီဝဲဒၣ်အမဲရကၤ, အမဲရကၤန့ၣ်ကဘၣ်သံ, အမဲရကၤန့ၣ်ကဘၣ်ဟးဂူာ်ဟးဂီၤ တဲဝဲဒၣ်, ဒီးတဲဝဲဒၣ်လၢ ခီဖျိလၢအမဲရကၤ မၤသံဝဲဒၣ်အသုးခိၣ် Qasem Soleimani အဃိသတးဒီးန့ၣ် တဲဝဲဒၣ်အမဲရကၤန့ၣ် ကဘၣ်ထံၣ်ဘၣ်တၢ်မၤကၣ်က့ၤလၢအဆူၣ်အစှီၤသ့ၣ်တဖၣ်န့ၣ်လီၤ. ခိးကွၢ်လၢ်ဘၣ်တက့ၢ်. ဒီးအဘူးကတၢၢ်တနံၤညါအံၤ ပနၢ်ဟူဘၣ်လၢ ပထံၣ်ဘၣ်စ့ၢ်ကီးလၢတၢ်ကစီၣ်ပူၤလၢ Iran န့ၣ် ထုးထီၣ်ဝဲဒၣ် အနီၣ်တယၢ်လၢအဂီၢ်တဘ့ၣ် လၢအတၢ်ဘါလီၢ်ဖးဒိၣ်တတီၤ လၢအကီၢ်ပူၤ, တဲဝဲဒၣ်တၢ်ထုးထီၣ်နီၣ်တယၢ်အဂီၢ်ဒ်အံၤန့ၣ် တအိၣ်ဝဲဒၣ်နီတဘျီဘၣ် စးထီၣ်မ့ၢ်လၢ Iran အကီၢ်ကဲထီၣ်အသးန့ၣ် အခီပညီန့ၣ် လၢတၢ်ကွဲးနီၣ်ကွဲးဃါပူၤန့ၣ် တၢ်တထုးထီၣ်နီၣ်တယၢ်အဂီၤကကးအံၤနီတဘျီဘၣ်. အဃိသတးဒီးနီၣ်တယၢ်ဂီၤတဘျီညါအံၤန့ၣ် ကဲဝဲဒၣ်တၢ်ပနီၣ်တခါ လၢ Iran ရ့ဒံသး လၢကနုာ်ဃီၤဆူတၢ်ဒုးအပူၤ မျးကယၤပှဲၤပှဲၤလံန့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢမ့ၢ်တၢ်သူၣ်တမုာ်သးတမုာ်ဘၣ်တခါ လၢ Iran တူၢ်ဝဲဒၣ်တန့ၢ်ဘၣ် လၢအမဲရကၤဖီၣ်သံကွံာ်ဝဲဒၣ်အသုးခိၣ်ဖးဒိၣ်တဂၤအံၤန့ၣ် အဃိသတးဒီးတဲဝဲဒၣ်ကမၤကၣ်ဝဲဒၣ်အမဲရကၤ လၢတၢ်ဆူၣ်ဆူၣ်ကၠီၤကၠီၤအပူၤန့ၣ်လီၤ. Donald Trump သနာ်က့ တပျံၤဘၣ်. Donald Trump တဲဝဲဒၣ်လၢ နမ့ၢ်မၤသးသပှၢ်ကတၢၢ်န့ၣ် တဲဝဲဒၣ် နသုတၢ်လီၢ်ခဲလၢာ် 52 တီၤ Donald Trump တဲဝဲဒၣ်လၢ 52 တီၤန့ၣ် အိၣ်လၢအမဲရကၤတၢ်မၤနီၣ်မၤဃါအပူၤလံ. သုမ့ၢ်မၤပှၤန့ၣ် တဲဝဲဒၣ်တၢ် 52 တီၤအံၤန့ၣ် ပကမၤကဒါက့ၤနၤတပျၢ်ဃီက့လီၤ. ပကမၤနၤလၢဆူၣ်ဆူၣ်ကၠီၤကၠီၤစ့ၢ်ကီး လၢချ့သဒံးလီၤ. ပတမၤယံာ်မၤနီၢ်ဘၣ်. အခီပညီ ပမ့ၢ်ယါနၤန့ၣ် ပကယါနၤလၢ တနၣ်ရံၣ်အတီၢ်ပူၤ မ့မ့ၢ်ဘၣ်ခီ အမံးနံး 30 အတီၢ်ပူၤ မ့မ့ၢ်ဘၣ်အမံးနံး 10 အတီၢ်ပူၤ ပကယါနၤတုၤလၢအဘျ့ တၢ်လီၢ် 52 တီၤ. အဝဲန့ၣ် Donald Trump တဲဝဲဒၣ် တၢ်လီၢ် 52 တီၤန့ၣ် Donald Trump တဲဝဲဒၣ် ကကဲက့ၤဝဲဒၣ်တၢ်ပနီၣ်တခါ လၢအပူၤကွံာ် Iran ဖီၣ်ဝဲဒၣ်အမဲရကၤ အပှၤမၤတၢ်လၢမီၤသီအရူပူၤ အဆၢကတီၢ်ဖဲန့ၣ်န့ၣ် ဖဲန့ၣ် 1979 ဖးယံာ်လံ. နံၣ်န့ၣ် ဘူးထီၣ်လၢအနံၣ် 40 လံ. 1979 နံၣ်ဖဲန့ၣ်ဆၢကတီၢ်ခါန့ၣ် Iran ဖီၣ်ဝဲဒၣ် ပှၤမၤတၢ်လၢအမဲရကၤ အမီၤသီအရူပူၤခဲလၢာ်န့ၣ် 52 ဂၤ, 52 ဂၤ, ဒီးတဲဝဲဒၣ်ဖီၣ်တံၢ်ဃာ်ဝဲဒၣ်ဖဲန့ၣ်န့ၣ် ဒၢတံၢ်ဃာ်ဝဲဒၣ်ယံာ်ဝဲဒၣ် တၢ်ဆၢကတီၢ် 444 သီ, တၢ်ဆၢကတီၢ်တနံၣ်ဘျဲၣ် လၢ Iran ပှၤထံဖိကီၢ်ဖိသ့ၣ်တဖၣ် ပှၤဖဲန့ၣ်သ့ၣ်တဖၣ်ဖီၣ်တံၢ်ဃာ်ဝဲဒၣ် အမဲရကၤ အပှၤမၤတၢ်လၢမီၤသီသ့ၣ်တဖၣ်န့ၣ် 52 ဂၤ. အဃိသတးဒီး Donald Trump တဲဝဲဒၣ် ပကခးလီၤနၤလၢတၢ်လီၢ် 52 တီၤ, ပကမၤကၣ်န့ၢ်က့ၤဝဲဒၣ် နဖီၣ်ဃာ်ပပှၤလၢညါ နံၣ် 1979 အဆၢကတီၢ်ဖဲန့ၣ်ခါန့ၣ် ယံာ်ဝဲဒၣ် 444 သီ, ပပှၤခဲလၢာ်ဖဲန့ၣ်န့ၣ် 52 ဂၤ. အဃိသတးဒီး ပကမၤကၣ်ကဒါက့ၤနၤ လၢတၢ်လီၢ် 52 တီၤ. အဃိသတးဒီးအဝဲန့ၣ် အမဲရကၤတဲကဒါက့ၤ Iran ကန့ၣ်, ဖဲအဆိအချ့န့ၣ် Iran တဲစ့ၢ်ကီးဝဲဒၣ်လၢ သးကဂဲၤအမဲရကၤလၢတၢ်လီၢ်ခဲလၢာ် 35 တီၤ, တၢ်လီၢ် 35 တီၤန့ၣ် မ့ၢ်တၢ်လီၢ်လၢအကဲဝဲဒၣ်အမဲရကၤ အတၢ်ဘၣ်ဘျုးဘၣ်ဖှိၣ်အလီၢ်, အခီပညီအမဲရကၤအ company လီၢ် အမဲရကၤအသုးလီၢ်ဧါ မ့တမ့ၢ်ဘၣ်ခီ တၢ်လၢအဘၣ်ထွဲဘၣ်ဃးလိာ်သးဒီးအမဲရကၤတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် Iran တဲဝဲဒၣ် သးကမၤဟးဂူာ်ဟးဂီၤကွံာ်လၢတၢ်လီၢ် 35 တီၤစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၢ်တခါလၢပကဘၣ်ကွၢ် ပကဘၣ်ပာ်သူၣ်ပာ်သးသပှၢ်ကတၢၢ်, ခါခါအံၤဒုး ယဆိကမိၣ်သးလၢကီၢ်ခံဘ့ၣ်န့ၣ်ဒုး ကဘၣ်ကတီၤဃာ်အသးလီၤတံၢ်လီၤဆဲးလီၤ လၢကဘၣ်နုာ်လီၤဆူတၢ်ဒုးန့ၣ်လီၤ. အဃိသတးဒီးပကဘၣ်ကွၢ်က့ၤ တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် မ့ၢ်ကကတၢၢ်ကကတၢၢ်ဒ်လဲၣ်, မ့ၢ်ကကတၢၢ်လၢတၢ်ဒုးဧါ, ကကတၢၢ်ဝဲဒၣ်လၢ အဝဲဒၣ်တၢ်ကတိၤသကိးခီဧါ, ပတဲတသ့ဘၣ်. ဘၣ်ဆၣ်နာ်က့ဒီးခါခါအံၤ ဒ်သိးဒီးယတဲန့ၣ်လီၤ တၢ်လၢအမၤသးန့ၣ် Iran ကခးလီၤအမဲရကၤလၢတၢ်လီၢ် 35 တီၤ, ဝံၤဘျီန့ၣ် အမဲရကၤ ကခးကၣ်က့ၤဝဲဒၣ်လၢတၢ်လီၢ် 52 တီၤ, ဒီးခါခါအံၤ Iran ထုးထီၣ်ဝဲဒၣ်အနီၣ်တယၢ်ဂီၤ လၢကနုာ်လီၤဆူတၢ်ဒုးအပျီပူၤမျးကယၤပှဲၤပှဲၤလံန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကီၢ်ခံဘ့ၣ်အတၢ်ဘၣ်ဂ့ၢ်ဂူာ် ဒီးပထံၣ်ဘၣ် အလီၤဆီဒၣ်တၢ်အသုးခိၣ် Iran အသုးခိၣ်ဖးဒိၣ်တဂၤဃီလၢအမဲရကၤဖီၣ်သံကွံာ်ဝဲဒၣ် Qasem Soleimani န့ၣ် အဝဲဒၣ်မ့ၢ်ပှၤတဂၤ အမဲရကၤတဲဝဲဒၣ်လၢ မ့ၢ်ပှၤတဂၤလၢအမၤဘံဘူအသးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢဟီၣ်ကဝီၤဖဲန့ၣ်န့ၣ် လၢတၢ်ဂ့ၢ်တၢ်ကျိၤတဘျုးမျိုးညါ အဃိသတးဒီးအမဲရကၤတဲဝဲဒၣ်ပှၤဝဲန့ၣ်ကြၢးဘၣ်လၢအသံဖးယံာ်လံ ဒီးပမ့ၢ်နီၣ်ဘၣ်က့ၤလၢအပူၤကွံာ် အဝဲဒၣ်သုး Iran အသုးလၢအလဲၤဖီၣ်တံၢ်ဃာ်ဝဲဒၣ် အဲကလံးအကဘီတီသိတဘျီန့ၣ် မ့ၢ်စ့ၢ်ကီးသုးခိၣ်ဖးဒိၣ် Qasem Soleimani အသုးစ့ၢ်ကီးလီၤ. ဒီးဖဲန့ၣ်အပူၤကွံာ်န့ၣ် ဖီၣ်ဒံးအဝဲဒၣ် ကဘီထံလၢအတီသိဖဲန့ၣ်န့ၣ် တစှၤဘ့ၣ်ဒံးဘၣ်. ဘၣ်ဆၣ်နာ်က့ဒီး ယတတဲဖျါတမူတကိးလၢတၢ်ကစီၣ်လၢၤဘၣ်. လီၤဂာ်ဘၣ်ယၤတစှၤန့ၣ်ဒံးဃုဘ့ၣ်ဘၣ် လၢဖီၣ်ဝဲဒၣ်ကဘီထံလၢတၢ်လီၢ်ခံဒ်န့ၣ် အဃိသတးဒီး ပကတဲတ့ၢ်မးလၢ Iran သနာ်က့ အဲၣ်ဒိးပာ်ဖျါထီၣ်အတၢ်စိတၢ်ကမီၤ လၢဟီၣ်ကဝီၤဖဲန့ၣ် ဖးဒိၣ်စ့ၢ်ကီး အဃိသတးန့ၣ် ယဆိကမိၣ်သးလၢခီဖျိလၢအဝဲဒၣ် မၤလဲၣ်မၤဘူးသးဒ်န့ၣ် မ့ၢ်တဘၣ်အမဲရကၤအမဲာ်ဘၣ်ဃီ အတဲတဘၣ်ဘၣ်. အဃိသတးန့ၣ် အမဲရကၤဂဲၤကဒါက့ၤဝဲဒၣ်လၢဆၢကတီၢ်ခါအံၤလီၤ. အဃိသတးန့ၣ်ဒီး ပကဘၣ်ခိးကွၢ်ကဒါက့ၤ မ့ၢ်ကကတၢၢ်သးဒ်လဲၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တနၤညါအံၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.